တဟါအံၤဒုး ဖုဖုမံၤလၤခဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. ဖိသ့ၣ်လံၤသ့ၣ်အိၣ်လၢကီၢ်ပူၤအိၣ်လၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ကီၢ်တဘ့ၣ်ဘ့ၣ်လၢကနၣ်ဖုမံၤလၤတၢ် ဘၣ်လၢဂီၤခီအိၣ် ဘၣ်လၢဟါခီအိၣ်လီၤ, ဘၣ်လၢနံၤခီအိၣ်လီၤ. ဖုမံၤလၤခဲတဲလီၤဝဲမတၤဒုလၢပျၢၤလဲၣ်, ခဲတဲလီၤတနံၤညါခဲအံၤဒုး နီၢ်ဃိၣ်ထူဒီးကၠီဂ့ၢ်ဝါ တဲဝဲဒၣ်ကိးဝဲဒၣ်, အိၣ်ခိးကနၣ်ကွၢ် ဖိသ့ၣ်လံၤသ့ၣ် အိၣ်ခိးကနၣ်တဲဝဲဒၣ်လၢညါန့ၣ်နၤ တၢ်လၢကၠီဂ့ၢ်ဝါန့ၣ် ပှၤကညီဒုး ပှၤအိၣ်လၢ စီၤပၤခူစီၤပၤဝ့ၢ် မ့ၢ်ဝဲဒၣ် စီၤပၤအဖိတဒါလီၤ. စီၤပၤတဂၤဒီး အဖိခွါတဂၤန့ၣ်ဒုး မ့ၢ်မးလၢပှၤခိၣ်နူာ်အိၣ် ပှၤခိၣ်နူာ်အိၣ်ကၢနၤ နတထံၣ်န့ၣ်ဒုး ဒ်သိးလၢကၠီဂ့ၢ်ဝါန့ၣ်ဒုး အိၣ်ဖျဲၣ်ထီၣ်လံ, တထံၣ်န့ၣ်ဒုး အိၣ်ဖျဲၣ်ထီၣ်ဘျီဒုး ဒ်သိးလၢနီၢ်ဃိၣ်ထူန့ၣ် အိၣ်လၢသဝီပူၤက့လီၤ. အိၣ်လၢခူဃၢၤလၢဝ့ၢ်ဃၢၤ တၢ်တအိၣ်တတယၢၤက့ဘၣ် အိၣ်မၤလုၢ်အုၣ်ထါအဲ မၤဘုးလၢ်ယၣ်ယၤလၢ်အဲ ဘုးယၣ်ယၤထၣ်လီၤ. နီၢ်ဃိၣ်ထူန့ၣ်ဒုး ထါတၢ်ဂ့ၤမး တဲဝဲဒၣ်အိၣ်လၢခူပူၤလၢဝ့ၢ်ပူၤ အိၣ်လၢတၢ်ဂီၤန့ၣ် ဒ်သိးလၢကၠီဂ့ၢ်ဝါကဲလၢစီၤပၤဖိခွါတဒါနၤဧၢ, တထံၣ်န့ၣ်ဒုး ပှၤ တထံၣ်န့ၣ်ကၠီဂ့ၢ်ဝါန့ၣ် ဒိၣ်ထီၣ်တၢ်လံ. လၢန့ၣ်ဟီန့ၣ် နီၢ်ဃိၣ်ထူန့ၣ်ဒုး ဒိၣ်ထီၣ်တၢ်လံက့ၤ ဒ်သိးလၢကၠီဂ့ၢ်ဝါန့ၣ်ဒုး ပှၤ တထံၣ်ဃီန့ၣ်လၢအဝဲၢ်ကၠီသဲးမတၤသဲးဒုး အိၣ်က့ၤနၤ တဲဝဲဒၣ်တဂၤခံဂၤ ဒ်သိးလၢအဝဲၢ်ကၠီန့ၣ်ဒုး အိၣ်ဝဲတဂၤခံဂၤဒုး ပှၤ မၤတဝဲတသ့ မၤဝဲတဘၣ်ယၤ အပၢ်မၢအီၤတလိၣ်လိၣ်ဒီးလဲၤမၤတသ့မၢ ဒ်သိးလၢကၠီဂ့ၢ်ဝါန့ၣ်ဒုး အဝဲဒိၣ်ထီၣ်လံ တထံၣ်ဃီန့ၣ်ဒုး ပှၤဝဲကွၢ် အဝဲၢ်အနီၢ်ကၠီဘၣ်ဒုး တၢ်ကူၣ်ဘၣ်ကူၣ်သ့ဒုး တသ့နီတမံၤဘၣ်နၤထံၣ်န့ၣ်ဒုး ပှၤတၢ်တသ့ဘၣ်ဒုး တထံၣ်န့ၣ်ဒုး ဒ်သိးလၢကၠီဂ့ၢ်ဝါန့ၣ် ဝဲအိၣ်လၢနူၢ်ပူၤန့ၣ်နၤ အဝဲအိၣ်လၢနူၢ်ပူၤန့ၣ်ဒုး တနံၤန့ၣ် ဝဲစံၣ်လီၤဟးလၢ အဝဲဒၣ်အပၢ်အိၣ်နၤ ဝဲလဲၤတုၤဝဲလၢ ပၢ်အိၣ်ပှၢ်တဲဝဲဒၣ် မိၢ်သ့ၣ်ပၢ်သ့ၣ်ဧၢ, အဝဲလဲၤအူဆါလီၤဝဲဒၣ်အမိၢ်ပၢ်န့ၣ် နတဲမိၢ်သ့ၣ်ပၢ်သ့ၣ်ဧၢ, အအံၤဒုး အိၣ်ဒၣ်ဒူပူၤသဝီပူၤဒုး တၢ်ကူၣ်ဘၣ်ကူၣ်သ့တအိၣ်နီတမံၤ နဖိခွါလၢသးကၠီန့ၣ်ဒီး တၢ်ဖိသၣ်ခွါလီၤလဲလီၤမုၢ်ဒီး နတမၢလဲၤဧၢ, ဖိခွါဧၢ မၢလဲၤလၢ ဒ်သိးလၢကၠီဂ့ၢ်ဝါန့ၣ် တဲပျးတၢ်န့ၣ် တမ့ၢ်မးလၢလိၣ်ဘိဖိ သးကလဲၤလီၤ တဲဝဲဒၣ်တဲအပၢ်န့ၣ်, ဖဲသးလဲၤကတုၤတလိၣ် သုတဘၣ်ယၢၤဘၣ်သးမံၤတဂ့ၤ သုတဘၣ်ကီၣ်ကးဘၣ်တဂ့ၤ နတဲဝဲဒၣ်အၢ, မ့မ့ၢ်ကန့ၣ်ဒီးကန့ၣ် နတထံၣ်န့ၣ်ဒုး ဒ်သိးလၢကၠီဂ့ၢ်ဝါန့ၣ်ဒုး အမိၢ်တဲအီၤ ဖိခွါဧၢ, ဖိခွါတဒါဧၢ, နမ့ၢ်လဲၤဒုး နီၣ်ဘၣ်ဒီးမိၢ်က့ၤဧၢ, တလိၣ်ဘၣ်နတဲဝဲဒၣ် မ့ၢ်မိၢ်မ့ၢ်ပၢ်ဒုး တသးပ့ၤနီၣ်ဘၣ်, တထံၣ်ဃီန့ၣ်ဒုး တဲဝဲဒၣ်လိၤလိၤသးကလဲၤတၢ်ဒုး ကိးန့ၢ်သးပျဲၢ်တဂၤယံၤ နတထံၣ်န့ၣ်ဒုး ပှၤ သ့ၣ်ညါလဲၣ် ဖိခွါဧၢ, ဖဲဒူပူၤသဝီပူၤဒုး ကွၢ်လၢနယွ့ထီၣ်ဂ့ၤတဂၤန့ၣ် ဒ်န့ၣ် အဝဲ အပၢ်ပိာ်ထီၣ်ဝဲဒၣ်မိၢ်သ့ၣ်မတၤသ့ၣ် ကိးထီၣ်ပျဲၢ်လံ, တဂၤဘၣ်တဂၤ, တဂၤဘၣ်တဂၤနတထံၣ်န့ၣ်ဒုး အတၢ်ဟဲထီၣ်ဟဲထီၣ်လၢာ်လံ, အဝဲကွၢ်ယွ့ကွၢ်ယွ့ဝဲအပျဲၢ်န့ၣ်ဒုး တဂ့ၤဘၣ်တဂ့ၤ, တကျိၤဘၣ်တကျိၤန့ၣ်, အါ ကွၢ်ယွ့အပျဲၢ်ပှဲၤန့ၣ်ဒုး အတလီၤဘၣ်သးနီတဂၤဘၣ်န့ၣ် ပၢ်ကၢ်ဧၢ တဲဝဲဒၣ် လၢနဒူပူၤနသဝီပူၤအံၤန့ၣ် တဲဝဲဒၣ်အံၤဒုး ကွၢ်ယွ့နပျဲၢ်ဘၣ်ဒုးတန့ၢ်နၤ မ့ၢ်ဘၣ်မၤဒ်လဲၣ် ကွၢ်ယွ့ကွၢ်ယွ့ဒီးကွၢ်တလဲၤနီတဂၤ အါ လၢာ်လံဧါ တဲဝဲပၢ်န့ၣ် အါ အပၢ်တဲအီၤတလၢာ်ဒံးဘၣ် တထံၣ်န့ၣ်ဒုး ဒ်သိးလၢကၠီဂ့ၢ်ဝါန့ၣ်ဒုး အပၢ်တဲအီၤတလၢာ်ဒံးဘၣ်ဘျီဒုး ကိးကိးတဲဝဲဒၣ်အပျဲၢ်သ့ၣ်ဘီၣ်သ့ၣ်ဧၢ လဲၤကၠီညါဘျီ ဟဲဒၣ်ဝဲဒီးမုၣ်မဲ ဟဲဒၣ်ဝဲဒီးဖိၣ်ဃဲန့ၣ် နတဲဝဲဒၣ် ဖိၣ်ဃဲဆဲခိၣ်လၢမိၢ်တအိၣ်ဂ့ၤ ပၢ်တအိၣ်ဂ့ၤဟဲ တထံၣ်န့ၣ်ဒုး တၢ်သဝီန့ၣ်ဒုး မ့ၢ်ဖိၣ်ဃဲဆဲခိၣ်ဘျီဒုး ဟဲ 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 တၢ်န့ၣ်ဒုး ပှၤ တထံၣ်န့ၣ်ဒုး ဟဲတၢ်န့ၣ်ဒုး လၢာ်ညီဒီးဖိၣ်ဃဲဒီးဘံစံၤဒီးဆီဃၣ်နၤတဲပၠးတၢ်န့ၣ်ဒုး အါ တထံၣ်န့ၣ်ဒုး ဟဲတဘၢဘၢန့ၣ်ဒုး ထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး ဟဲလၢာ်လံ တထံၣ်န့ၣ်ဒုး ယံာ်ဒုး ဝဲကွၢ်ယွ့ထီၣ်ဝဲလံ တထံၣ်န့ၣ်ဒုး အဝဲကွၢ်ယွ့ ကွၢ်ယွ့ ကွၢ်ယွ့ ကွၢ်ယွ့ဝဲဒၣ်တုၤလၢ အဝဲဒၣ်ထံၣ်ဝဲဒၣ်လၢ ဖိၣ်ဃဲတဂၤန့ၣ် တထံၣ်န့ၣ်ဒုး အဝဲယွ့ ယွၤယွၤဝဲဒၣ်ပျဲန့ၣ် နၤသ့ၣ်န့ၣ်ဒုး ယွၤဝဲဒၣ်ကွၢ်ဝဲအဂ့ၤလၢ အကၠီဖိၣ်ဃဲအိၣ်ဝဲဒီးအမိၢ်ဒီးအပၢ်တအိၣ်ဘၣ်, အိၣ်က့ၤဝဲဒီးအမိၢ်အိၣ်ဖိၣ်ဃဲဝဲ ခံဂၤလီၤ. နၤသ့ၣ်န့ၣ်ဒုး ပှၤသ့ၣ်န့ၣ်ဒုး ဝဲယွၤဝဲနဲၣ်ဝဲဒၣ် တၢ်တဂၤန့ၣ် နၤသ့ၣ်န့ၣ်ဒုး မ့ၢ်တၢ်တဂၤန့ၣ် ဖိခွါဧၢ, ကွၢ်လၢနကိးတဂၤန့ၣ် တဲဝဲဒၣ်. တထံၣ်န့ၣ်ဒုး ဝဲကွံာ်ယွၤဒီးဖိၣ်ဃဲဖိတဂၤန့ၣ်နၤ, ဒီးတဲဝဲဒၣ်မုၢ်ဂၤဧၢ, နဖိခွါမ့ၢ်ကိးန့ၢ်အမံၤယါလဲၣ်. တဲဝဲဒၣ် သးဖိခွါအိၣ်လၢသးဒီး တၢ်မိၢ်ပၢ်တအိၣ်လၢၤဒီး သးကိးန့ၢ်ဝဲအမံၤလၢ ကၠီဖိၣ်ဃဲန့ၣ် နၤတဲဒၣ်. မ့ၢ်တၢ်တဂၤအံၤ ဖိဒိၣ်စီၤပၤဖိခွါဒါကၠီဂ့ၢ်ဝါဧၢ, နမ့ၢ်လဲၤကိးဒီးသးဖိခွါဒီး သးအီၣ်သးအီဒီးသးဖိခွါအံၤ ဃုအီၣ်စၢၤသးကိးမုၢ်နံၤ ကိးမုၢ်နံၤလီၤဒုး, သးအီၣ်သးအီဒုး သးလဲၤဃုတဘၣ်ဘၣ်, သးဝဲဒၣ်သးသးပှၢ်လံ တဲဝဲဒၣ်. အါ တဲဝဲဒၣ် နသးမ့ၢ်ပှၢ်နာ်က့ဂ့ၤ သးလိၣ်ဘၣ်အံၤဒုး တဲဝဲဒၣ် သးကမၢသးပၢ်အံၤ ကွၢ်အီၣ်ကွၢ်အီ တဲဝဲဒၣ်, တၢ်အီၣ်လၢနတတုၤအီၣ်ဘၣ်ဘၣ်န့ၣ် သ့ၣ်ညါကွၢ်လၢနတၢ်တဲလီၤဒ်သိး ဒ်သိးလၢကၠီဂ့ၢ်ဝါန့ၣ်ဒုး ကိးဝဲဒၣ်ကၠီဖိၣ်ဃဲန့ၣ် နၤတထံၣ်န့ၣ်ဒုး ကိးဝဲကၠီဖိၣ်ဃဲလံ တထံၣ်န့ၣ်ဒုး ကၠီဖိၣ်ဃဲအမိၢ်န့ၣ်ဒုး ပှၤလဲၤမၤန့ၢ်ဝဲဒၣ်တၢ်အီၣ်တၢ်အီ တၢ်ညၣ်တၢ်ဖံးတၢ်ညၣ်န့ၣ် လၢစီၤပၤတၢ်အီၣ်န့ၣ် ပှၤလဲၤဆှၢန့ၢ် ပှၤလဲၤဟ့ၣ်ဒုးအီၣ် ပှၤလဲၤပာ်န့ၢ်အီၤကိးမုၢ်ဂီၤ ကိးမုၢ်ဂီၤ အီၣ်တလၢာ်အီတလၢာ်ဘၣ်. ကၠီဖိၣ်ဃဲဒုး လဲၤလံ နၤတထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒီး ပျးထီၣ်ဝဲဒၣ်ကၠီဂ့ၢ်ဝါခံ, စီၤပၤဖိခွါသဒါကၠီဂ့ၢ်ဝါခံန့ၣ် နၤတထံၣ်န့ၣ်ဒုး ပိာ်ထီၣ်ဝဲလံ တထံၣ်န့ၣ်ဒုး ပျးထီၣ်ဝဲဘျီဒုး တထံၣ်န့ၣ်ဒုးလဲၤ ဝဲခံဂၤဒ့ၣ်ညါဝဲဒီး ဃဲၤဖးထီတဂၤတဘ့ၣ်တဲဘၣ်, နီၢ်ဒိၣ်ဒုးတဒိၣ်ဒံးကဲဘၣ်ဒီး ဃဲၤဖးထီတဂၤတဘ့ၣ်ဒုးလဲၤလံ တထံၣ်န့ၣ်ဒုးကလဲၤမၤလိ တၢ်ကူၣ်ဘၣ်ကလဲၤမၤလိတၢ်ကူၣ်သ့န့ၣ် နၤတထံၣ်န့ၣ်ဒုး ပိာ်ထီၣ်လီၤခံလဲၤလံ တထံၣ်န့ၣ်ဒုး တထံၣ်န့ၣ်ဒုး လဲၤလဲၤတုၤဝဲလၢ ပှၢ်ပူၤနၤခံဂၤန့ၣ်မံလၢ အဝဲဒၣ် ပှၢ်ပူၤန့ၣ် ဃဲၤဖးထီတဂၤတဘ့ၣ် အမံဘျီကးလီၤအီၣ်မ့ၤတိၢ်ပံၤလီၤနၤဒ်န့ၣ်, တဂၤနွံဘ့ၣ် တဲဝဲဒၣ်ဝံၤဝဲလဲၤ ကးလီၤမ့ၤတိၢ်ပံၤဝံၤခံဂၤဘျီ အီၣ်ဝဲဝံၤဒုးမံလီၤဒ်န့ၣ် လဲၤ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 တၢ်န့ၣ်ဒုး ပှၢ်တနံၤဘၣ်တနံၤ တဲဝဲဒၣ်တသီဘၣ်တသီ နၤတထံၣ်န့ၣ်ဒုး လဲၤလဲၤလဲၤမးလဲၤ တနံၤဝံၤတနံၤ ကွံာ်တိၢ်ပံၤ တဲလိာ်သး ကၠီဖိၣ်ဃဲဧၢ တဲဝဲဒၣ်ဒုး ပကမၤဒ်လဲၣ် ယံာ်ဒုးမ့ၤတိၢ်ပံၤတလၢာ်တတိၢ်ပှၤဒူ တတိၢ်လီၤတဝီနၤ သုဝဲခံဂၤန့ၣ် လဲၤလဲၤလဲၤတနံၤန့ၣ်ဒုး ထီၣ်ဝဲတုၤလၢအဝဲဒၣ် ကစၢၢ်ဒီခိၣ်ဖးထီတဖျၢၣ်န့ၣ် တဲထီၣ်တုၤဝဲလၢကစၢၢ်ဒီခိၣ်ဖးထီတဖျၢၣ်ဒုးအံၤ ထံၣ်န့ၣ်ဒုးမုၢ်ဟါန့ၢ်အီၤဖဲတၢ်တလိၣ်နၤဒ်န့ၣ် ထီၣ်တုၤဝဲလၢကစၢၢ်ဒီခိၣ်ဖးထီဒုးမုၢ်ဟါန့ၢ်အီၤလံ တထံၣ်န့ၣ်ဒုးမုၢ်ဟါဘျီဒုးပှၤ ဃုလီၢ်ဃုကျဲ ခံဂၤန့ၣ်ကျီန့ၢ်လီၢ်ကျီန့ၢ်ကျဲကး မ့ၢ်ကးကးယံာ်ဘျီဒုး ကးလီၤမ့ၤတိၢ်ပံၤအီၣ်ဝဲဝံၤဘျီဒီး ဟးဃုကွၢ်ဒၣ်ဝး ဝးဝးအါ တဲဝဲဒၣ် ကၠီဖိၣ်ဃဲဧၢ တဲဝဲဒၣ် ကွၢ်ဝဲလီၤတၢ်လူၤ အိၣ်ကစၢၢ်န့ၣ်တဖျၢၣ်အကွၢ်လၢ်ပူၤန့ၣ် တဲဝဲဒၣ် ဒ်သိးမးလၢ ပှၤအိၣ်ယီၤမ့ၣ်အူကဲၤတဖျၢၣ်ဖျါလံလ့နၤ နကွၢ်ဝဲ ယံာ်ဘျီဒီးကၠီဖိၣ်ဃဲဒီးဟဲဃီၤလၢအအိၣ်န့ၣ် နတထံၣ်န့ၣ် ကၠီဖိၣ်ဃဲဟဲဃီၤဒီး ဒီးတၢ်ကဲဃဲ နကစၢ်စီၤပၤဖိခွါဒီးဟဲတဂၤပှၢ် မ့ၣ်အူကပီၤပှၢ်တၢၢ်နၤ တဲဝဲဒၣ် တထံၣ်န့ၣ်ဒုး သုဝဲန့ၣ်ကွၢ်ဝဲယၢ်ခီခဲဂီၤဒုး ပကဘၣ်လဲၤလၢန့ၣ်လီၤ နထံၣ်န့ၣ်ဒုး မ့မ့ၢ်ကန့ၣ်ကန့ၣ် သုဝဲတီၢ်လီၤခံဂၤတဲတကိးတဲတကိးဒၣ်မံ နတထံၣ်ဒုး မံလံ တထံၣ်န့ၣ်ဒီးမံဘျီဒုးလၢ ဖးဖီမုၢ်တကွၢ်မုၢ်နၤ ကစၢၢ်ကစၢ်ဒီးဟးယံာ် မုၢ်နၤဝဲတၢ်က့ၤန့ၣ် ဟးဟး ဟဲဘၣ်လၢအဝဲကၠီဖိၣ်ဃဲဒီးစီၤပၤဖိခွါကၠီဂ့ၢ်ဝါအိၣ်န့ၣ်ဘျီဒုး ကစၢၢ်ကစၢ်ဟဲကွၢ်ဒီးအံၤ ဒီးတဲပှၤခံဂၤဒီး ပှၤပှၤခးမံကြီဝဲကစၢ်အံၤ မ့ၢ်နတၢ်ဒုးရှ့ၣ်နတၢ်ဒုးမံလဲၣ် ဒ်သိးလၢအဝဲဒၣ် အဝဲကွၢ်ဝဲန့ၣ်ထံၣ်န့ၣ်ဒုး ကွၢ်ဝဲတထံၣ်လံ ထံၣ်န့ၣ်ဒုး ကွၢ်ကွၢ်ကွၢ်ဝဲအါ တၢ်ဒုး ခဲဂီၤဒုး ပကလဲၤလၢန့ၣ်ဒုး sorry ခဲဂီၤစပၤပၢ်ဒုးကလဲၤလၢဖုသ့ ယံာ်ဘျီဒ်သိးလၢကစၢၢ်ကစၢ်န့ၣ်ဒုး ပှၤဒုးနဲၣ်ဝဲအကျဲတဘိနၤ ဒ်သိးကျဲလဲၤဖိရ့ဖိရ့န့ၣ် ကမံဂဲၤထၢၣ်ဘျီ ကစၢၢ်ကစၢ်န့ၣ်လီၤမး သုဝဲမံမံဂဲၤထၢၣ်လံ တ့ၢ်န့ၣ်ဒုး ပှၤကစၢၢ်ကစၢ်န့ၣ် နဲၣ်န့ၢ်အကျဲလၢအဂ့ၤလီၤ. မုၢ်အီၣ်မ့ၤတိၢ်ပံၤဝံၤဘျီ မုၢ်ဆ့ၣ်ထီၣ်ဘျီဒုး ကၠီဖိဃဲဧၢ ပကလဲၤဒီးလီၤ. ဝဲလဲၤဃၣ်အသးကွၢ်ဒီးကျဲတဘိဒီး ဖိရ့ဖိရ့နၤအါ ပကဘၣ်လဲၤပိာ်ကျဲတဘိ လိၤတဲဝဲဒၣ်လၢပှၤမ့ၣ်အူကဲၤန့ၣ်လံ. တထံၣ်န့ၣ်ဒုး အီၣ်ဝဲအီဝဲဝံၤဘျီဒုး သုဝဲခံဂၤန့ၣ် စံၣ်လီၤပၠးကျဲန့ၣ်ဒ်န့ၣ် စံၣ်လီၤပၠးကျဲလံ ထံၣ်န့ၣ်ဒုး စံၣ်လီၤ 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 စံၣ်လီၤပၠးကျဲတၢ် ကလးဒ်လီၤန့ၣ် ပၠးဝဲတုၤလၢ လဲၤလဲၤလဲၤ ပှၢ်တလဲၤကွၢ်အီၤဒီး ပၢ လဲၤလဲၤလဲၤ တၢ်ကျီတကျီအံၤဒုး မ့ၢ်ဃဲဃဲ အဲ မ့မ့ၢ်ဃီကျီ သဲးကျီ မ့ၢ်မၤအိၣ်ကျီ ဒ်တၢ်အီၣ်တၢ်အီလံမိၢ်သၣ် အိၣ်အမျိုးအမျိုးနၤ အါပှၤ တထံၣ်န့ၣ်လဲၤအပျၢ်ပျၢ်ဖုသံးပၢ်န့ၣ် ဒီးအပျဲၢ်ပလူ ဒီးအပျဲၢ်တၢ်ဖးဒိၣ်သဲး ကယဲၢ်မ့ၢ်လၢ ပှၤဒူပှၤကိးန့ၣ် ဟဲမၤလိဖှိၣ်တၢ်ဖဲအအိၣ်န့ၣ်လီၤ. တထံၣ်န့ၣ် ပလူဖိခွါဟဲဖဲန့ၣ် ဒီးတကးဖိခွါဟဲဖဲန့ၣ် နတဲပျးတၢ်န့ၣ်ဒုး တၢ်ဒူတၢ်ကိးကယဲၢ်န့ၣ်ဒုး ဟဲမၤလိမၤဒိးတၢ်ဖဲန့ၣ်ကိးဂၤဒဲးလီၤ. နထံၣ်န့ၣ်ဒုး ပှၤထံၣ်န့ၣ်ဒုးဝဲလဲၤ ထံၣ်လၢဖုသံးဖးဒိၣ်တပၤန့ၣ်နၤ ပှၤတဲဝဲဒၣ်တကးဖိ တဲဝဲဒၣ်မ့ၢ်သုကလဲၤသုက့ၤဖုလဲၣ် တၢ်အိၣ်တၢ်လီၢ်တၢ်ဟဲတဘူၣ်တၢ်က့ၤတဘူၣ်ဒီး ပၢၢ်ထီၣ်မးလၢသုခံဂၤအါ သ့ၣ်ညါလဲၣ် တဲဝဲဒၣ် ပအိၣ်လၢဒူပူၤသဝီပူၤန့ၣ်ဒုး သ့ၣ်ညါဘၣ် တဲဝဲဒၣ်ပအိၣ်လၢဒူပူၤသဝီပူၤန့ၣ်ဒုး ပမၤတဘၣ်ဘၣ် တဲဝဲဒၣ်ပအိၣ်လၢဒူပူၤသဝီပူၤ တၢ်ဟဲလၢပအိၣ်အီၤတသ့ တၢ်ဟဲမၤတဘူၣ်နီ လံၤတအိၣ် လဲၢ်တအိၣ် တၢ်တအိၣ်ဝဲနီတမံၤဘၣ် သးပၢ်န့ၣ် ကဲလၢကၠီၤလိၣ်ကၠီၤပၢ်ဒီး တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့ရှ့ နတဲဝဲဒၣ် ပှၤမ့ၢ်တထံၣ်ဒုး ဒီးတဲဝဲသုကဟဲဃုမၤမတၤလဲၣ် တဲဝဲဒၣ်သးဃုမၤလိတၢ်အါ မ့ၢ်လိဘၣ်မၤလိ တၢ်မၤလိဒုးမၤလိဖဲ တဲဝဲဒၣ် ပှၤအိၣ်လၢ အိၣ်ကီၢ်လၢပလူကီၢ်ဟဲမၤလိတၢ် ပှၤအိၣ်လၢဒီးတကးကီၢ်အိၣ်ဝဲလီၤ ပှၤအိၣ်လၢအဝဲထံလာ် ဟဲမၤလိတၢ်ဖဲအံၤလီၤ တဲဝဲဒၣ် စီၤပၤဖိခွါလၢပလူကီၢ်လၢဒီးတကးကီၢ်လၢတၢ်ဖးဒိၣ်ကီၢ်အဖိခွါဒဲး ဟဲမၤလိဖှိၣ်တၢ်ဖဲလီၤ. ဒီဒူၣ်လဲၤလီၤအီလုၢ်ထံအီလုၢ်နိန့ၣ် လဲၤကွၢ်ဒ်အီၤန့ၣ် ပှၤ တထံၣ်န့ၣ်ဒုး အဝဲလဲၤပျၢ်ဖုသံး sorry အဝဲလဲၤပျၢ်ဖုသံးခံလံ ထံၣ်န့ၣ်လဲၤတုၤဝဲလၢဖၠၣ်ပူၤန့ၣ် ပှၤသုဝဲတကူၣ်သ့ၣ်န့ၣ် မ့ၢ်ဒီးတကးဖိခွါ မ့ၢ်အဝဲဒၣ်ပလူဖိခွါ မ့ၢ်ကၠီကံဖိခွါကယဲၢ် မ့ၢ်ပှၤကညီအၢသီန့ၣ်လၢ မ့ၢ်ပယိၤဖိခွါဟဲခဲလၢာ်လီၤ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး လဲၤတုၤတိဖှိၣ်လိာ်သးလံ တထံၣ်န့ၣ်ဒုး ဘၣ်ပူၤတဲဝဲဒၣ် နဟဲတၢ်ဒုး တၢ်ဆၢကတီၢ်လၢအဂ့ၤကတၢၢ်လီၤ ဖုသံးတဲ တနံၤညါခဲအံၤဒုး နဟဲတၢ်ဒုး တဘၣ်အိၣ်ယွၤ ပဘၣ်လၢကစၢ်လီၤမၤတၢ်မၤလိယဲလီၤသး မ့ၢ်တထံၣ်န့ၣ်လဲၤတိၢ်နီၣ်ဖှိၣ်လိာ်သး မ့ၢ်ပလူဖိခွါတဒါ မ့ၢ်ဒီးတကးဖိခွါတဒါ မ့ၢ်ကၠီကံဖိခွါတဒါ မ့ၢ်ကယဲၢ် မ့ၢ်တၢ်ဒူတၢ်ကိး မ့ၢ်ပယိၤဖိခွါသ့ၣ်ညါဒီဒူၣ် နတထံၣ်န့ၣ် ပှၤထံၣ်န့ၣ်ဒုးတိၢ်လိာ်သးမုာ်လံ မၤလိတၢ်လံ ထံၣ်န့ၣ်ဒုး လၢပှၤကညီစဲးစဲးဖိခွါန့ၣ် ဖုသံးမၤလိဂ့ၤတကဲးနၤလၢစီၤပၤပှၤ မၤလိတတဲအါလိာ်သးတၢ်ဘၣ် ထံၣ်န့ၣ်ဒုးမၤလိဝဲဒၣ်မ့ၢ်အ့ဃဲၤဧါ မ့ၢ်အ့ဘီဧါသ့ၣ်ညါဘၣ် တၢ်ကူၣ်ဘၣ်ကူၣ်သ့ဒုးအမံၤဒိၣ်ကတၢၢ်ဖဲန့ၣ်လီၤ. မ့ၢ်လံၤဖိဧါ မ့ၢ်လဲၢ်ဖိဧါ တဲဘၣ်ဒၣ်န့ၣ်ဒုး မၤလိဘၣ်တကိးတၢ်လံ ထံၣ်န့ၣ်ဒုး ကွၢ်သ့ၣ်ညါ ကွၢ်သ့ၣ်ကိးတၢ်ကဲပှၤပျဲၢ်တပူၤဃီ ဖဲဖုသံးအိၣ်န့ၣ်ဒီး ပအဲၣ်လိာ်ကွံလိာ်တပၤ ထံၣ်န့ၣ်ဒုး ဖုသံးအိၣ်လၢမုၢ်ဆါခီအံၤ တဲဝဲဒၣ် သုဟဲမၤလိတၢ်လၢသးစုပူၤအံၤ တဲဝဲဒၣ်အံၤဒုး တဒံးဘၣ်အဂၤဘၣ်မး တဲဝဲဒၣ်အံၤဒုး သုဟဲမၤလိတၢ်ဒုး သုကဘၣ်ဆဲးသွံၣ်အီၣ်ညၣ် သုကဘၣ်ကိးလိာ်သးလၢဒီပုၢ် သုကူၣ်လိာ်သးတန့ၢ် အ့ၣ်လိာ်သးတသ့ဘၣ် တစိၤန့ၣ် ဝဲတဂၤမ့ၢ်လီၤဘၣ်တၢ်ကီတၢ် ဝဲတဂၤဘၣ်လဲၤတိ ဝဲတဂၤမ့ၢ်လီၤဘၣ်တၢ်ကီတၢ် ဝဲတဂၤဘၣ်လဲၤတိအီၤ ယၤန့ၣ်ဒုး မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး ဒ်မၤလိလံ တထံၣ်န့ၣ်ဒီး ကၠီဖိၣ်ဃဲသ့ၣ်တပျုာ်မၤ မၤလိ မၤလိ မၤလိဝဲတၢ်န့ၣ်ဒုး ပှၤတနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ပှၤမၤလိတဘျုးမၤလိ မၤလိ မၤလိပလူဖိကွၢ်သဲး မၤလိဖဲန့ၣ်ဒုး ဖုအံၤသံဆဲးသံအီၣ်ညၣ်န့ၢ်အီၤကၢ်နၤ ကိးဂၤဒဲး ကူၣ်လိာ်သးတန့ၢ် ကၢ်လိာ်သးတသ့ဘၣ်. ဝဲမ့ၢ်တဂၤမ့ၢ်လီၤဘၣ်ကီလၢပလူကီၢ်ဝဲဘၣ်လဲၣ် မ့ၢ်လီၤဘၣ်ကီလၢပှၤကညီကီၢ်ဝဲဘၣ်လဲၣ်လီၤနၤ တထံၣ်န့ၣ်ဒုး ပှၤ မၤလိဝဲတပှၢ်လီၤ. ထံၣ်န့ၣ်ဒုး တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ပှၤ တုၤမးလၢအကတၢၢ်တနံၣ်န့ၣ်ဒုး တုၤလၢအကတၢၢ်တနံၣ်ဒုး ပှၤမ့ၢ်ပူၤဒုးတဲဝဲဒၣ်အံၤဒုး တၢ်မၤလိကအိၣ်က့ၤတနံၣ်လီၤ 7 နံၣ်ပှဲၤထီၣ်လံ ဖုသံးတဲအီၤ. ယၤဒီး 7 နံၣ်မ့ၢ်ပှဲၤထီၣ်ဘျီဒီးပှဲၤထီၣ်ဝဲန့ၣ် တထံၣ်န့ၣ်ဒုး 7 နံၣ်လံ ပှဲၤထီၣ်လံဘျီဒုး ပှၤတၢ်ဖုသံးဘျီဒုး တဲဝဲဒၣ်ဖု 7 နံၣ်ပှဲၤထီၣ်လံ အအံၤဒုးနကပျၢ်ပှၤဒုး ပကဘၣ်ဃုန့ၢ်က့ၤဝဲနတၢ်ခုၣ်နတၢ်ကဘၣ်နတၢ်ကလိၤကကၠီ ကၠီဂ့ၢ်ဝါန့ၣ် တဲဘျီဒုး ပှၤသ့ၣ်ညါလဲၣ် သ့ၣ်န့ၣ်ကွၢ်လၢသုလီၤ. ပှၤတထံၣ်န့ၣ်ဒုး နၤလဲၤထီၣ်ဃီသၣ် နၤလဲၤကူးတကွံသၣ် ယၤလဲၤကူးတကွံသၣ်နၤဧၢ, တဲပျးတၢ်န့ၣ်ဒုး မၤလိတၢ်အနံၣ်ဆ့လံ, တထံၣ်န့ၣ်ပှဲၤထီၣ်ဝဲခဲလၢာ်လံ, တထံၣ်န့ၣ် ပှဲၤထီၣ်ခဲလၢာ် ဖုသံးဟ့ၣ်လီၤဝဲဒၣ်ဒီးလံာ်တဂၤတဘ့ၣ် တဂၤတဘ့ၣ်တဂၤ ဖုသံးန့ၣ်ကွၢ်ဝဲတၢ်တဖၣ်ဒုး တၢ်ဒူတၢ်ကိးဖိခွါလၢတဂၤဒုး တမ့ၢ်ပှၤကညီကဲးကဲးလီၤဒုး ပှၤ တၢ်လၢပှၤကညီကဲးဒုး အကဘၣ်နၢၤတၢ်လီၤ. ဖုသံးန့ၣ် ဟ့ၣ်လီၤဝဲဒၣ် အဂၤတဖၣ်န့ၣ် မုၢ်ဆ့ၣ်ထီၣ်ဘျီ ပှၤကလိၤကကၠီဝံၤဘျီဒုး ဟ့ၣ်ဖုသံးနီၤလီၤဝဲဒၣ်အလံာ်တၢ်အူလံာ်တၢ်ပီတဂၤတဘ့ၣ် လၢပယိၤဖိခွါတဘ့ၣ် လၢန့ၣ်ပှၤကညီဂၤဘ့ၣ်ဂၤဘ့ၣ်ဂၤဘ့ၣ်ဝဲကူလၢာ်လံ. အသုန့ၢ်လံာ်ကူလၢာ်လံဧါ ဖုသံး. ဖုဧၢ, ထံၣ်ညါဒုးကူလၢာ်လံ, နထံၣ်ညါဒုး တထံၣ်န့ၣ်ဒုး အံၤဒုး တဂီၤအံၤဒုး သုက့ၤသ့လံ, နတထံၣ်န့ၣ်ဒုး တထံၣ်န့ၣ် ပလူဖိခွါက့ၤဝဲလၢအဟံၣ်န့ၣ် သးပ့ၤနီၣ်လိာ်သးတဂ့ၤ, နီၢ်ဆဲးလိာ်သးတဂၤဝံၤတဂၤ, တဂၤဝံၤတဂၤန့ၣ်, မ့ၢ်ကၠီၤတံၤဖိခွါက့ၤလၢအဟံၣ်, မ့ၢ်ဒိးတကးဖိခွါဒီး က့ၤဝဲလၢအဟံၣ်န့ၣ်, နနၤက့ၤယၤက့ၤ, အိၣ်တ့ၢ်က့ၤပှၤက့ၤလၢ အိၣ်တ့ၢ်ဝဲဒၣ်ကၠီဂ့ၢ်ဝါဒီးကၠီဖီၣ်ဃဲခံဂၤ အိၣ်တ့ၢ်ဝဲကၠီဂ့ၢ်ဝါဒီးကၠီဖီၣ်ဃဲခံဂၤန့ၣ်, နထံၣ်န့ၣ်ဒုး အိၣ်တ့ၢ်ဝဲခံဂၤဘျီဒုး ဖုသံးတဲအီၤ, အံၤဒုးသုမၤလိတၢ်ဆ့ ပှၤဂၤဒီးပှၤက့ၤလၢာ်လံ သုဝဲဒၣ်ဒုး နၤအံၤ တဲဝဲကၠီဂ့ၢ်ဝါ ယကဟ့ၣ်လီၤနၤလံာ်န့ၣ် ခံဘ့ၣ်က့ၤကွၢ်ဖးက့ၤအီၤ, အဝဲဒၣ်ဘုကမူၣ်တဂၤတပူၤလီၤ. ကွၢ်လိန့ၣ် တထံၣ်န့ၣ် ဖုသံးမၢအကၢဟုနၤဧၢ, တထံၣ်န့ၣ် အကၢဝဲဒၣ်ဟုန့ၣ် ကၢ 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 ကၢဝဲဒၣ်ဟုန့ၣ်ဝံၤလၢာ်လံ, တထံၣ်န့ၣ်ဒုးကၢဝဲဒၣ်ဟုဝံၤဘျီဒုး ဖုသံးတၢ်လဲၤဆီလီၤတ့ထီၣ်ကသ့ၣ်တဂၤတဒု, ဝံၤဘျီဒုးတၢ်တ့ထီၣ်န့ၢ်ဝဲကသ့ၣ်တဂၤတဒု, တ့အီၤလဲၤဆီလီၤလၢကျဲပူၤန့ၣ် တဲဝဲဒၣ်လၢတၢ်ပျီပူၤ, တ့ထီၣ်ဝဲဝံၤဘျီဒုး လဲၤဆီလီၤလၢကရၢၢ်ပူၤတၢ်ပျီန့ၣ် တပျၢ်ခံပျၢ်ဒုး ဖုသံးဖှံကၠိဝဲဒီးထံန့ၣ် တၢ်ကဲထီၣ်ဝဲကသ့ၣ်ဝါတဒု ဂီၤတဒုန့ၣ်, အအံၤ တဲဝဲဒၣ်သုခံဂၤအံၤဒုး သုကဘၣ်က့ၤဒိးက့ၤလၢကသ့ၣ်လီၤ တဲဝဲဒၣ်, တထံၣ်ဒုးဖုသံးဟ့ၣ်လီၤဝဲဒၣ်အံၤဒုး ယဟ့ၣ်လီၤသုတၢ်တအိၣ်နီတမံၤဘၣ်, သုမ့ၢ်က့ၤလၢသုဒူသုတဝီန့ၣ် မၤလိမၤဒိးတၢ်, မၤလိက့ၤသုပုၢ် မၤလိက့ၤသုဝဲၢ်သုတမုာ်သုတခွါကျၢၤလံာ်ဖိလဲၢ်ဖိန့ၣ် လၢလံာ်လီၤဆီဆီခံဘ့ၣ်အံၤန့ၣ် ဒုးဟ့ၣ်ဒုးတဲနဲၣ် ပှၤကူပှၤကညီတဂ့ၤ, သုတၢ်ကူၣ်ဘၣ်ကူၣ်သ့လၢသုဟ့ၣ်လီၤဒၣ်လံာ်န့ၣ် တဂၤသၢဘ့ၣ်, လၢမၤလိတၢ်ဒူပူၤတဝီပူၤန့ၣ်တဘ့ၣ်, လၢအဝဲဒၣ် အကစၢ်ဂီၢ်န့ၣ် တဂၤခံဘ့ၣ်ဒုး တၢ်ကူၣ်ဘၣ်ကူၣ်သ့ဒုး ကျိၣ်ကဲထီၣ်သးလၢကသ့ၣ်ကဲ ကျိၣ်ကဲလၢထိၣ်ကဲတၢ်အူတၢ်မ့ၢ်ကျိၤထီၣ်န့ၣ် ဟဲကကဲထီၣ်တၢ်ကိးမံၤသ့ကိးဒုလီၤဘ့ၣ်ခိၣ် ကျိၤထီၣ်ကဲထီၣ်လၢတၢ်ဃံးသးသ့ၣ်သ့ခဲလၢာ်လီၤနၤ တထံၣ်န့ၣ် ဖုသံးဟ့ၣ်လီၤလံ ဒီးချံၣ်တဂၤခိၣ်ဒီးပျၢ်တဂၤတလၢနၤ ကၠီဖိၣ်ဃဲချံၣ်တခိၣ်ပျၢ်တလၢ ကၠီဖိၣ်ဃဲလၢအမိၢ်အပၢ်လၢန့ၣ်ဃီဒုး ပှၤ တထံၣ်န့ၣ်ဒုး တၢ်အီၣ်တၢ်အီဒုး ပှၤဟ့ၣ်ဒုးအီၣ်လၢလၢပှဲၤပှဲၤ နတထံၣ်န့ၣ်ဒုး ဒ်သိးလၢအဝဲကၠီဖိၣ်ဃဲဒီး ကၠီဂ့ၢ်ဝါန့ၣ် ဟးက့ၤလံ နတထံၣ်န့ၣ်ဒုး ကၠီဖိၣ်ဃဲဒီးကၠီဂ့ၢ်ဝါဟးက့ၤတုၤလံ ဟးက့ၤလံ ဟးက့ၤလၢကျဲန့ၣ် ချ့ထီၣ်ကသ့ၣ်န့ၣ် ဟးက့ၤလၢကျဲလံ န့ၣ်ဒုး ဟးက့ၤယူၤ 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 တသီဘၣ်တသီ သီဘၣ်တသီ ပျၢ်လီၤအီၣ်ကသ့ၣ်ကၢ်အံၤဘျီ ဟးက့ၤတုၤလၢအမိၢ်အပၢ်အိၣ်လံ, တ့ၢ်န့ၣ်ဒီး တ့ၢ်ဒီးသးဖိခွါဟးက့ၤတုၤလံ, နတထံၣ်ဒီး ဖိခွါဒီးဟးက့ၤတုၤလၢဟံၣ်တုၤလၢဃီလံ, တထံၣ်ဒီး မၤသးလဲၣ် ဖိခွါ, တၢ်ကူၣ်ဘၣ်ကူၣ်သ့ဒုးသ့က့ၢ်မး တဲဝဲဒၣ်တကဲတမံၤ, တၢ်တနံၣ်ညါခဲအံၤန့ၣ် နတဲ တ့ထီၣ်နတၢ်ကူၣ်ဘၣ်ကူၣ်သ့အလီၢ်အကျဲ တဲအပၢ်, ယၤဒီး ယခွါကၠီဖိၣ်ဃဲခံဂၤဒုး ကဘၣ်မၤလိဆိဒၣ်လံနၤ, တဲလိာ်သးခံဂၤန့ၣ် ပှၤအမိၢ်အပၢ်ဒုး ပှၤစီၤပၤဒုးအဲၣ်မး တၢ်ဖိခွါသ့လံၤ သ့လဲၢ်ဒီးတၢ်သ့ကညီကိးဂၤနၤတထံၣ်န့ၣ် မ့မ့ၢ်ကန့ၣ်ဒုး သ့လံၤသ့လဲၢ်ရၤမး တထံၣ်န့ၣ်ဒုး တၢ်တနံၣ်တၢ်တလါန့ၣ် အပၢ်တ့ထီၣ်ဝဲဒၣ် ပှၤဒူဖိသဝီဖိတရၣ်တ့ထီၣ်ဝဲဒၣ် တၢ်လီၢ်တၢ်ကျဲလၢ ပှၤကသ့တၢ်ကူၣ်ဘၣ် ပှၤကသ့တၢ်ကူၣ်သ့န့ၣ် တထံၣ်န့ၣ်ဒုး သုဝဲကွဲးဖးလံ နါကွဲး ယါကွဲး နါကွဲး ယါကွဲးဝံၤလၢာ်လံ တတီၤဘၣ်တတီၤ တထံၣ်န့ၣ်ဒုး တၢ်စူၤလီၤလံ ဒ်သိးကၠီဖိၣ်ဃဲဒီး အဝဲဒၣ် ကၠီဂ့ၢ်ဝါန့ၣ်ဒုး ကမၤလိတၢ်လီၤ တထံၣ်န့ၣ်ဒုး တၢ်စူၤလီၤဘျီဒီး အပၢ်တ့ထီၣ်န့ၣ် တၢ်သိၣ်လိသိၣ်ကျဲအလီၢ်ကျဲမုၢ်မုၢ်နီၢ်နီၢ် မ့ၢ်တၢ်အိၣ်ဘှံးတၢ်အိၣ်သါလီၤ ဆိပြး နတဲဝဲဒၣ် မၤထီၣ်ဝဲကကနၤနၤ တထံၣ်န့ၣ်ဒုး မၤထီၣ်ဝဲမုၢ်မုၢ်နီၢ်နီၢ်ဘျီဒုး တထံၣ်န့ၣ်ဒုး မၤဝဲမုၢ်မုၢ်နီၢ်နီၢ်လံ တထံၣ်န့ၣ် တၢ်စူၤလီၤပြဲးလံ တထံၣ်န့ၣ်ဒုး တၢ်စူၤလီၤပြဲးဒုး ဝဲတဲလံ မၤလိတၢ်လီၤ အပၢ်ကိးဖိနီၤဖိဒံဖိသၣ် တနီၤနီၤလၢမုၣ်ကနီၤဖိသၣ်ခွါဒီး အိၣ်က့ၤဘၣ်သးမၤလိလံၤသ့ထီၣ်တၢ်ကူၣ်ဘၣ်ကူၣ်သ့နၤတဲဘၣ် ဒူပူၤသဝီပူၤဒုး ဖိလံၤမၤလိတၢ်လၢာ်လံ ပှၤ တနံၣ်ဘၣ် တနံၣ်နၤတထံၣ်န့ၣ် တကျိၤဘၣ်တကျိၤ တထံၣ်န့ၣ်ဒုးမၤလိလံ ပှၤ ဒူပူၤသဝီဒုး ပှၤမၤလိလံၤဖိလဲၢ်ဖိဒုး ပှၤသ့ပှၤဘၣ်ထီၣ်ညီ ဒီဒူၣ်ဒီထၢလံ တထံၣ်န့ၣ်ဒုး ပှၤ ဒ်သိးလၢအပၢ်စီၤပၤန့ၣ်ဒုး ပှၤအါကၢ်နၤ တထံၣ်တနီၤနီၤဒုးအတီၤအိၣ်ထီၣ်လံ တထံၣ်န့ၣ်ဒုး သုတီၤမ့ၢ်အိၣ်န့ၣ် အံၤဒုး သုကဘၣ်မၤလိဘၣ်မၤ သုတီၤမ့ၢ်ထီဘျီ သုပှၤမ့ၢ်ဟဲကိးသုလၢပှၤဒူ ပှၤမ့ၢ်ဟဲကိးလၢပှၤသဝီ သုကဘၣ်လဲၤ တဲဝဲဒၣ် ပျဲၢ်သ့ၣ်ဘီၣ်သ့ၣ်ဧၢ, ပှၤအဲၣ်ပှၤကွံအီၤဂ့ၤမး နတထံၣ်န့ၣ်ဒုး ပတထံၣ်န့ၣ် ပှၤအဲၣ်ပှၤကွံအီၤဒုး ကကနၤနၤ တထံၣ်န့ၣ် အဖိအလံၤလၢမၤလိဝဲဒၣ်တၢ်နံၣ်ဘၣ်နံၣ် 6 နံၣ် 7 နံၣ်ဘျီဒုး တၢ်တီၤထီထီၣ်ဝဲယံာ်ဘျီဒုး အတၢ်ဟးသိၣ်လိတၢ်လၢပှၤဟံၣ်ပှၤဃီဒီး ပုၢ်တဲဝဲဒၣ်ပဝဲပတီၤပုၢ်လၢပသရၣ်န့ၣ် ဘၣ်တဲ လၢပသရၣ်ကၠီဂ့ၢ်ဝါဒီးကၠီဖိၣ်ဃဲဒုး တၢ်ကူၣ်ဘၣ်ကူၣ်သ့ဒုးလၢပှဲၤ ပဝဲပသ့ထီၣ်ဖဲန့ၣ်လီၤ. တထံၣ်န့ၣ်ဒုး ပှၤမၤလိလၢဘၣ်ကယဲၢ်ပှၤတဒူပူၤသဝီပူၤဘၣ်ဒီးပှၤသ့လံၤ သ့လဲၢ်တအိၣ်က့ဘၣ် နထံၣ်န့ၣ်ဒုး ပှၤတနံၤတခီန့ၣ်ဒုး ဘၣ်ဒီးဘူးလၢကၠိကပျၢ်ကသူၣ်န့ၣ် တဲဝဲဒၣ်ခွါကၠီဖိၣ်ဃဲဧၢ တဲဝဲဒၣ်ပလဲၤဟး လၢထံကျိနံၤနၤ တဲဝဲဒၣ် ပလဲၤဟးလၢထံကျိနံၤလၢ ဘၣ်ဒီးအိၣ်ဝဲဒၣ်နကဘူးလၢပီၣ်လဲၣ်ကျိနံၤယ့ၤနၤ တဲဝဲဒၣ် ပကလဲၤဟးလၢန့ၣ်နၤ တဲဝဲဒၣ် ပလဲၤဟးဂုာ်ပပျဲၢ်ပဘီၣ် ဒ်ဘျီဒုး မုၢ်ဟါထီၣ်ကၠိဒုး ခဲဂီၤတနံၤ ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် ဘိၣ်ထီၣ်ဒီးမ့ၤတဂၤတဘိၣ်တဂၤတဘိၣ် ပကလဲၤအီၣ်ဘှံးဆၢဆၣ်လၢ ပီၣ်လဲၣ်နံၤန့ၣ် တဲဝဲဒၣ်လၢထံကျိဖးဒိၣ်နံၤ ပမ့ၢ်လဲၤအီၣ်ဝံၣ်ဆၣ်ဒုး ဘိၣ်ထီၣ်ဒီးမ့ၤတၢ်အီၣ်လၢဝံၣ်ဝံၤလီၤဒၣ် အပျဲၢ်အဘီၣ်ဒွဲန့ၣ် ကလဲၤအီၣ်ဝံၣ်ဆၣ်ဒီးသူၣ်ခုသးခုယ့ၤ နတဲဝဲဒၣ်န့ၣ် မ့ၢ်ဘၣ်လဲၤလဲၤ အမိၢ်ပၢ်ဝဲက့ၤတဲပျးမိၢ်ပၢ်ဖီန့ၢ်တၢ်သူအီၣ်ဘီၣ် မုၢ်ဆ့ၣ်ထီၣ်တနံၤဒီး အပျဲၢ်အဘီၣ်ဘျီဒုးလဲၤလီၤတန့ၣ်ဒုး လဲၤလၢထံကျိဖးဒိၣ်နံၤန့ၣ် လဲၤအီၣ်ဝံၣ်ဆူၣ်အီၣ်ဝံၣ်ဆၣ်နၤဧၢ ပှၤလီၤပာ်တပျၢ်ခံပျၢ်လၢလဲၤမၤလိတၢ်န့ၣ် ပယိၤဖးထီၣ်မးပၢထီၣ်နၤလၢထံကျါန့ၣ် ပၢထီၣ်ပၢထီၣ်ဟဲအီၣ်ဝံၣ်ဆၣ်ယ့ၤ နတထံၣ်န့ၣ် ဟဲတိလီၤညီသးနၤ ပၢဒီးခွါဒီး တဲဒၣ်နဟဲအီၣ်ဝံၣ်ဆၣ်လၢအံၤအီၤ လၢအံၤဝဲဒၣ်ဒီး တထံၣ်န့ၣ်ဒုးဆ့ၣ်နီၤလၢလၢၢ်ခိၣ် ပယိၤသရၣ်ရၢၢ်န့ၣ် ထူပှဲၤလီၤကဲထီၣ်ဝဲခးတဘ့ၣ်တဘ့ၣ်တဘ့ၣ်လၢလၢၢ်ခိၣ်န့ၣ် တဲဝဲဒၣ်န့ၣ် ပှၤဆ့ၣ်နီၤတဲသကိးဒၣ် ဃဲ ဃဲဃဲ အပျဲၢ်ဘီၣ်အီၣ်ဝံၣ်ဆူၣ်အီၣ်ဝံၣ်ဆၣ်ဘျီဒုး အပျဲၢ်မုၣ်အိၣ်တဂၤအံၤ အၢဝဲ ဒီးသးသရၣ်တဖၣ်အံၤတဂၤအံၤဒုးဒီး သ့ၣ်ညါမးဒီးပယိၤဒီးပယၤလီၤ နထံၣ်န့ၣ်သးသရၣ်အံၤဒုး သ့ၣ်ညါဝဲဒီးပယိၤက့ၤ နတထံၣ်န့ၣ် မ့ၢ်တထံၣ်န့ၣ်ဒုး တဲကိးဒၣ်ဒီးပယိၤဝံၤ အီၣ်ဝံၣ်ဆူၣ်အီၣ်ဝံၣ်ဆၣ် မုၢ်ဃ့ၢ်လီၤဖးဖီဘျီဒုး ပှၤက့ၤလံ. ထံၣ်န့ၣ်ဒုး ပယိၤညိလီၤက့ၤလၢထံကျါ နၤညိယၤညိဒီးပျဲၢ်ဒီးဘီၣ်လီၤမး, သုဝဲဘျံးခိၣ်ဟးက့ၤန့ၣ် ဟးက့ၤတုၤလၢအဟံၣ်အဃီန့ၣ်လီၤ. ထံၣ်န့ၣ် ဟးက့ၤတုၤတဘျီဒုး တၢ်ပိာ်မုၣ်ဖိလၢအဝဲဒၣ်သရၣ်တဲဒၣ်ဒီးပယိၤန့ၣ် ပှၤဆိကမိၣ်သးတရၣ်ဒံးဘၣ်ဒီး နီၢ်တဂၤန့ၣ် ယံာ်ဘျီမုၢ်ဟါဝဲက့ၤလၢအဟံၣ်န့ၣ်, နီၢ်ဃိၣ်ထူအဒ့မုၣ်က့ၤလၢဟံၣ် တဲဝဲဒၣ်နီၢ် ပ မ့ၢ်ပန့ၢ်ပသရၣ်ဒုးကနၤ ပယိၤဟဲထီၣ်မးဒီဒူၣ်ဒီထၢ အီၣ်တကိးဘၣ်ဒီးမ့ၤဒီးပှၤက့ၤ နတဲဝဲ တဲတကိးတဲတကိးဒၣ်ဒီး ပအီၣ်တကိးမ့ၤဝံၤဘျီဒီး တၢ်က့ၤလီၤထံကျါလီၤမၢ်လၢပဝဲပဘျံးခိၣ်ဟး တၢ်တနံၤန့ၣ် နီၢ်ဃိၣ်ထူအဒ့မုၣ်န့ၣ် အနီၢ်န့ၣ် ထါတၢ်ကံၣ် ထါတၢ်ဝံၤသ့မး တဲပယၤတၢ်န့ၣ်န့ၣ် ဒ်သိးလၢ အနီၢ်န့ၣ်ဒုး ထါတၢ်ကံၣ်မုၢ်မုၢ်နီၢ်နီၢ် ထံၣ်န့ၣ်ဒုး တၢ်နံၤန့ၣ် အဒ့မုၣ်ဖၢထီၣ်ဒီး အနီၢ်မၤတၢ်ကံၣ်န့ၣ်တဘ့ၣ်န့ၣ် အဒ့မုၣ်န့ၣ် ဖၢထီၣ်လဲၤထီၣ်ကၠိန့ၣ် ပှၤဒ်သိးလၢ ကၠီဂ့ၢ်ဝါကွၢ်လီၤ ပမ့ၢ်မတဂၤဖိမုၣ်ဟဲဖၢမၤဒီး အိၣ်ဖၢကံၣ်တဘ့ၣ်လဲၣ် ပဂ့ၤသံဝါသံ ယံာ်ဘျီဒုး ပှၤထံၣ်န့ၣ်လဲၤထီၣ်တုၤဘျီ အိၣ်ဖှိၣ်အိၣ်ရိဝဲန့ၣ် ထံၣ်န့ၣ် အပျဲၢ်အဘီၣ်လဲၤတုၤဆ့ၣ်နီၤဝဲလၢတၢ်လီၢ်တၢ်ကျဲဂၤန့ၣ်ဘျီဒုး ဝဲကးဝဲဒၣ်န့ၣ် တဲဝဲဒၣ်တမ့ၢ်ဘၣ် တဲဝဲဒၣ် ဒ့မုၣ်ဖိ တဲဝဲဒၣ် နလဲၤန့ၢ်ခိၣ်ဖၢကံၣ်တဘ့ၣ်ဖုလဲၣ် တဲဝဲဒၣ် ပမ့ၢ်ခိၣ်ဖၢကံၣ်တဘ့ၣ်ဒုး သးကွၢ်ဂ့ၤတၢ်မ့ၢ်န့ၣ် နတဲဝဲဒၣ် ကၠီဂ့ၢ်ဝါန့ၣ် သးကွၢ်ဖးဂ့ၤ နခိၣ်ဖၢကံၣ်တဘ့ၣ်ကြၢးဘၣ်မၤလၢန့ၣ် သးအ့ၣ် တဲဝဲဒၣ် သးဟ့ၣ်နၤ သရၣ်ဧၢ သးဟ့ၣ်နၤတသ့ဘၣ် တဲဝဲ ခဲကီးသးနီၢ်ကဒူဘၣ်ကီးသး ခဲကီးသးနီၢ်မ့ၢ်ဒူသးဒီး သးမၤတဘၣ်ယဘၣ် တၢ်သးဖၢလၢသးနီၢ်ခိၣ်ဖၢဒီး တဲဝဲဒၣ် အ့ မ့မ့ၢ်နီၢ်ခိၣ်ဖၢဒီး သးတမၤယဘၣ်အ့ ဒ်သိးလၢကၠီဂ့ၢ်ဝါန့ၣ် မ့ၢ်နီၢ်ခိၣ်ဖၢဒီးတမၤဘၣ် မ့ၢ်တထံၣ်န့ၣ်ဒုး မၤတဘၣ်နၤထံၣ်န့ၣ်ဒုး ဒ်သိးလၢကၠီဂ့ၢ်ဝါန့ၣ်ဒုး မၤတဘၣ်ဘၣ် ကၠီဂ့ၢ်ဝါန့ၣ်ဒုး တဲသိၣ်လိတဲတကိး တဲတကိးဒၣ်ယံာ်မုၢ်ဘၣ်ဆ့က့ၤ ပျဲၢ်ဘီၣ်က့ၤဘျီတကွဲက့ၤထီၣ်လၢ ဒီးကၠီဖိၣ်ဃဲခံဂၤန့ၣ် တဟးဖးလၢၤအိၣ် ပဝဲပူၤဃီ ဝဲဒၣ်က့ၤထီၣ်တုၤလၢတၢ်လီၢ်ဘျီက့ၤဃီလၢအဟံၣ်န့ၣ် တဲတကိးဒၣ်ခံဂၤန့ၣ် တကိးဒိၣ်ဘၣ် ပှၤတနံၤတခီန့ၣ်ဒုး မုၢ်ဆ့ၣ်ထီၣ်ဒီးဒ့မုၣ်ဖိတဂၤန့ၣ် က့ၤလၢအဒၢးန့ၣ် တဲဝဲဒၣ်တမ့ၢ်ဘၣ်နနီၤ သးလဲၤဖၢမၤလၢနခိၣ်ဖၢတဘ့ၣ်အံၤဒီး သရၣ် စီၤပၤဖိခွါတဒါတဂၤန့ၣ် ကၠီဂ့ၢ်ဝါန့ၣ် ဃ့ဝဲသးတၢ်န့ၣ် အ့ ဒီးအနီၢ်တဲအီၤဒီး ပှၤဃ့နတၢ်ဒီး နဟ့ၣ်လီၤကွၢ်မး တဲဝဲဒၣ်လၢဒီဒူၣ်အါ တဲအီၤသးသးဝံၤလၢ နကဒူဘၣ်ကိးသးမး တဲဝဲဒၣ် သးဒူ မ့ၢ်တထံၣ်န့ၣ်ဒုး ဒ်သိးလၢကၠီဂ့ၢ်ဝါန့ၣ်ဒုး ပှၤတဲတကိးတၢ်န့ၣ် တနံၤတခီဒုး ဘူးထီၣ်လၢအဒ့မုၣ်န့ၣ် လဲၤထီၣ်ကဒါဒီးကၠိဒီးတနွံဒုးကၠိကပျၢ်လီၤအံၤဒုး တဲဝဲဒၣ် လဲၤထီၣ်ဖၢခိၣ်ဖၢဘျီဂ့ၤဂ့ၤ ဟ့ၣ်လီၤဝဲဒၣ်န့ၣ်အံၤ တဲဝဲဒၣ်သးနီၤဟ့ၣ်လီၤနၤခိၣ်ဖၢတဘ့ၣ်အံၤ တဲဝဲဒၣ်သရၣ်ဧၢ ပဝဲထုးထီၣ်ကွၢ်ခိၣ်ဖၢတဘ့ၣ်ဒုး မ့ၢ်အဂ့ၤတၢ်ညါန့ၣ် ကံၣ်ခွဲးဒဲး နတထံၣ်န့ၣ် တဲဝဲဒၣ်ဟ့ၣ်လီၤယၤခိၣ်ဖၢတဘ့ၣ်ဒုး ခဲကိာ်ဒုး သးဘၣ် pressure တၢ်က့ၤ တဲဝဲဒၣ်တုၤလၢသးကလဲၤဟးလၢအအိၣ်မး သးကလဲၤ pressure မ့ၢ်တထံၣ်န့ၣ်ဒုး အကၠိပျၢ်လံ, တထံၣ်န့ၣ်ဒုး ကၠိပျၢ်ဘျီဒုး ဒ်သိးလၢကၠီဂ့ၢ်ဝါန့ၣ်ဒုး ပှၤတဲလိာ်သးဒီးအသရၣ် ကၠီဖိၣ်ဃဲန့ၣ် တဲဝဲဒၣ် ဘၣ်ဒီးအပျဲၢ်အဘီၣ်ဖဲအဂီၤထံးအဘူးဘူးအိၣ်ဒံးတနီၤကၠိပျၢ်န့ၣ် တဲဝဲဒၣ်တနံၤတခီအံၤ ပကလဲၤဟးလူၤနီၢ်ဃိၣ်ထူဟံၣ်ယၤ တဲဝဲဒၣ်တဲအပျဲၢ်အဘီၣ်န့ၣ် အၢ ဒီးမ့ၢ်လဲၤဒီးပလဲၤယၤ တဲဝဲဒၣ် ပကလဲၤဟးလၢသးကဘၣ်လဲၤ pressure ဝဲဒၣ် မ့ၢ်နၤလဲၣ်နၤ မ့ၢ်တဲဒၣ်ကအံၤ သးကဘၣ်လဲၤ pressure က့ၤဝဲဒၣ်အကၠီဝဲဒုး သးကဘၣ်လဲၤ pressure က့ၤအတၢ်တမံၤက့ၤ သ့ၣ်ညါလဲၣ် တထံၣ်န့ၣ်မ့ၢ်လဲၤ pressure တၢ်တမံၤဒီးနကလဲၤလီၤ တထံၣ်န့ၣ်ဒုး ဒ်သိးလၢခဲဂီၤတနံၤ အဝဲကလဲၤလီၤ ကၠီဂ့ၢ်ဝါန့ၣ်ဒ်န့ၣ် ခဲဂီၤတနံၤဝဲကလဲၤဒုး ဝဲကလဲၤ pressure က့ၤနီၢ်ဃိၣ်ထူတၢ်လီၤ တထံၣ်န့ၣ်ဒုး ဝဲလဲၤလီၤလၢရှ့ပူၤ ဘၣ်ဒီးပှၤဆါတၢ်ရှ့အိၣ်ယဲၢ် ဘၣ်ဒီးတဲပၠးလၢခံလၢ လဲၤပှ့ၤဝဲဖဲတပျံၤနၤ ဖဲထူတပျံၤဒုး ဘၣ်ထူယဲၢ်ဘၣ်ဒီးကၠီကိးလၢတဘးဒီးအလၣ်တဘ့ၣ်န့ၣ်ဒုး သးဂီၤတဘ့ၣ်ဒုးတဲပၠးကိးညီလၢတဘးဒီး အဘိၣ်ထီၣ်ဝဲမူးမူး နီၢ်နီၢ်ကၠၢ်ကၠၢ်နးနး တၢ်စီၤပၤဖိခွါဒုး မ့ၢ် pressure ဝဲဒုးက pressure ဝဲလၢအဂ့ၤက့ၤန့ၣ် မ့ၢ်တထံၣ်န့ၣ်ဒုး ဒ်သိးလၢ ကၠီဂ့ၢ်ဝါန့ၣ်ဒုး ကိးထီၣ်အပျဲၢ်အဘီၣ်လဲၤလံ တၢ်တနံၤန့ၣ်ဒုး လဲၤ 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 တဲတိအပျဲၢ်လၢကျဲဒီး အပျဲၢ်လဲၤပိာ်ခံဒီးလဲၤ လဲၤလဲၤတုၤဝဲလၢ နီၢ်ဃိၣ်ထူဟံၣ်န့ၣ် တုၤနီၢ်ဃိၣ်ထူဟံၣ်ဘျီ နီၢ်ဃိၣ်ထူန့ၣ် ခွဲးပျီဝံၤလီၤဒီး ဟံၣ်ခီၣ်ထံး ဟံၣ်ခီခိၣ်ဖီလာ်တၢ်မုၢ်နီၤ အဒ့မုၢ်ထံၣ်ဒီး တဲဝဲဒၣ်သရၣ်ဟဲထီၣ်လံ ဒီးတၢ်ဟဲထီၣ်တုၤပှၤဒါလီၤန့ၢ်ဝဲ အချီၣ်ဒီးအဃါသဲး ပှၤချီန့ၢ်ဝဲဒၣ်ထံဖိထံချီသဲးတၢ် ကျါဝဲပာ်လီၤန့ၢ်အီၤဘျီဒုး တဲကိးဒၣ်န့ၣ် နၤတ့ၢ်န့ၣ်ဒုးဒီးအပျဲၢ်န့ၣ် ဒီးတဲဝဲဒၣ်နနီၢ်မး တဲဝဲဒၣ် အၢ တၢ်အိၣ်လၢဖၣ်ကပူၤထံးန့ၣ် တၢ်ဟဲတဘူၣ်ဘၣ် တဲဝဲဒၣ် တဘူၣ်ဘၣ်မလဲၣ် ဒ်သိးလၢကၠီဂ့ၢ်ဝါတဲအီၤ တဟဲတဘူၣ်ဒီးကၢ်လီၤ န pressure ပှၤဝံၤလံဒီး ပက pressure ကဒါက့ၤနၤက့ယၤ တထံၣ်န့ၣ်ဒုး အဝဲဝံၤဘျီဒ်သိးလၢနီၢ်ဃိၣ်ထူန့ၣ် အဒ့မုၢ်က့ၤတဲတၢ်ဒီး ဝဲဟဲထီၣ်နၤပူၤ ဟဲထီၣ်ဒီးတၢ်ပူၤလၢကၠီဂ့ၢ်ဝါဒီး ခိၣ်ဖၢၣ်ဂ့ၤဒီးကစၢ်ဂ့ၤ ဒိၣ်ပိာ်မုၣ်ဂ့ၤမး နီၢ်ဃိၣ်ထူန့ၣ် ပှၤကၠီဂ့ၢ်ဝါကွၢ်ဝဲဒၣ်န့ၣ် ပှၤပျဲၢ်အဘီၣ်တဲတကိးဒၣ် တဲနၤတဲယၤတဲပာ်လီၤအီၤဒီး တဘျုးပာ်အီၤသ့ဘၣ်အံၤ တဲဝဲဒၣ်ခွါမုၣ်ဧၢ တဲဝဲဒၣ် န pressure သးဝံၤလံလၢနခိၣ်ဖၢၣ်ခံ တဲဝဲဒၣ်န pressure သးဝံၤလံဒီးအံၤဒုး သးက pressure က့ၤနၤက့ၤ တဲဝဲဒၣ်အံၤဒုး တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ဝဲ pressure ဝဲလံ ထံၣ်န့ၣ်ဒုး pressure ဝဲဒၣ်ဟ့ၣ်လီၤဝဲဒီး ဖဲတပျံၤန့ၣ် တဲဝဲဒၣ် ဟ့ၣ်လီၤဒီးဖဲတပျံၤလံ ထံၣ်န့ၣ်ဒုး ဟ့ၣ်လီၤဝဲဝံၤဘျီဒုး အတၢ်ဟံးဘူၣ်ဘူၣ်တဘူၣ်ဘူၣ်နၤ တဲဝဲဒၣ်န့ၣ်ဒုး ဟံးဝဲဘူၣ်ဘူၣ်တဘူၣ်ဘူၣ် တထံၣ်န့ၣ်ဒုး ပှၤကုၤဟ့ၣ်ကုၤဟ့ၣ်န့ၢ်ဆူၣ်ဝဲဘျီဒုး တၢ်ဟံးညီနၤထံၣ်န့ၣ်ဒုး အတၢ်ဟံးဘျီဒုး အဝဲဒၣ်တၢ်ပာ်ကၠီဝဲဒုးနၤဧၢ ထံၣ်န့ၣ်ဒုး တၢ်ဟံးဝဲဝံၤဘျီဒုး တၢ်ပာ်လီၤဘုသ့ၣ်ဖံးအိၣ်တဲတကိးဒၣ်တပျၢ်ခံပျၢ်လီၤဒုး မုၢ်ဘၣ်နၤထံၣ်န့ၣ်ဒုး မုၢ်ဘၣ်လံထံၣ်န့ၣ်ဒုး တဲဝဲဒၣ်နီၢ်ဃိၣ်ထူဧၢ သးကက့ၤလီၤနၤ တဲဝဲဒၣ် အၢ မ့ၢ်က့ၤဒီးက့ၤ တထံၣ်န့ၣ်ဒုး အဝဲက့ၤဝဲနၤထံၣ်န့ၣ်ဒုး အဝဲက့ၤဝဲလံ ထံၣ်န့ၣ် က့ၤတုၤဝဲလၢအဟံၣ်န့ၣ်နၤ ထံၣ်န့ၣ် က့ၤတုၤဝဲလၢအဟံၣ် က့ၤတုၤဝဲလၢအဃီန့ၣ်နၤ ထံၣ်န့ၣ်ဒုး က့ၤတုၤလၢအဟံၣ် က့ၤတုၤလၢအဃီဘျီဒုး ပှၤ တဲဝဲဒၣ်အံၤဒုး တဲဝဲဒၣ်အကၠီဖိၣ်ဃဲန့ၣ်နၤ ပှၤတဲဝဲဒၣ်ခွါကၠီဖိၣ်ဃဲဧၢ တၢ်ပိာ်မုၣ်န့ၣ် တၢ်ပူၤလၢအလၤအၢလၤဃးတမ့ၢ် အခိၣ်ဖၢၣ်ကံၣ်ဂ့ၤဒီး ကစၢ်ကံၣ်ဂ့ၤက့နၤ တဲဝဲဒၣ် အၢ မ့မ့ၢ်ကၢ်န့ၣ်ဒီးကၢ်န့ၣ် တထံၣ်န့ၣ်ဒုး တထံၣ်န့ၣ်ဒုး ဖါပျဲၢ်အိၣ်ဝဲနၤ ထံၣ်န့ၣ်ဒုး ဖါပျဲၢ်အိၣ်ဘျီဒီး က့ၤတဲကိးတၢ်ယံာ်ဘျီဒုး တၢ်ပှၤလၢညါဒုး ဘၣ်ဒီးတဲပၠးဒုး ဘၣ်ကွဲးန့ၢ်လိာ်သးလၢလံာ်လီၤ ဖိဒုးတအိၣ်ဘၣ် ကွဲးဆှၢန့ၢ်လိာ်သး ဂၤဘ့ၣ်ဂၤဘ့ၣ်ဝံၤဘျီဒုး အတၢ်ကဲထီၣ်ညီတၢ်အဲၣ်တၢ်ကွံနၤ တဲပၠးဒၣ်ဒုး ကဲထီၣ်တၢ်အဲၣ်တၢ်ကွံလံ တထံၣ်န့ၣ်ဒုးနီၤ ပှၤတထံၣ်န့ၣ်ဒုး ဝဲက့ၤဘျီဒုး လဲၤအိၣ်ကိးကျီၢ်ဒုး ပှၤတနံၤန့ၣ်ဒုး ပှၤကညီလၢ ပှၤစံၣ်ဒီးကၠီဒီးလၢအဂုၤအဂၤဒၣ်န့ၣ်ဒုး ကၠီဂ့ၢ်ဝါန့ၣ် တကနၣ်ဃုာ်ဘၣ် ဝဲလဲၤကနၣ်ဃုာ်ဝဲလၢ နီၢ်ဃိၣ်ထူန့ၣ်နၤ ထံၣ်န့ၣ်ဒုး ပှၤဟဲတဲဆါအီၤယ့နၤ အၢ ဒီးပှၤတဲကၠီလိၣ်ကၠီပၤသ့ၣ်ဒီး အဖိအလံၤဒီး အဖိခွါတဒါဃီတဂၤ ယံာ်ဘျီဒုး ဒီးပှၤဟဲပိာ်မုၣ်တၢ်အိၣ်တၢ်ယၢၤ ဝဲ လၢန့ၣ်နလဲၤထံၣ်ထီၣ်ဒီးလၢပှၤဖီၣ်သံပှၤယာ်ဂီၤန့ၣ်တဂၤလီၤ. တၢ်ကအဲၣ်ကကွံဝဲဃဲ ဟူထီၣ်ဒီးလၢအပၢ်နၢ်နၤ တဲဝဲဒၣ် ဟူထီၣ်လၢအပၢ်နၢ်လံ တထံၣ်န့ၣ်ဒုး ဟူထီၣ်လၢအပၢ်နၢ်ဘျီဒုး အပၢ်က့ၤလၢအဖိခွါအိၣ်ဒီး အဖိခွါဧၢဒီး တၢ်ပှၤပိာ်မုၣ်လၢကအဲၣ်နၤကွံနၤ အဲ sorry ပှၤပိာ်ခွါလၢကအဲၣ်နၤကွံနၤန့ၣ်ဒီး အိၣ်တနီၤ ပှၤပိာ်မုၣ်လၢကအဲၣ်နၤကွံနၤန့ၣ် အိၣ်တနီၤလၢအဂ့ၤလၢအဝါ နကွၢ်တဂ့ၤ နလဲၤထံၣ်မးလၢ ပှၤဖိၣ်ဃဲပှၤဆဲခိၣ်ပှၤလီၤမိၢ်တဂၤလီၤဒီး နကွၢ်ထီၣ်ဒီးဂ့ၤ ဃဲဃဲအါ ကွၢ်ဆၢထီၣ်ပှၤတဂၤလၢတၢ်ဟဲဝံၤလီၤ တဲဝဲဒၣ်အံၤဒုး ပှၤတဲညီအပၢ်ကါန့ၣ် နတဲပၠးဒၣ်န့ၣ်ဒုး မ့မ့ၢ်ကါန့ၣ်ဒီးကါန့ၣ် တဂၤလၢတၢ်ဟဲဝံၤဒီးဟဲဝံၤ က့ၤအပၢ်န့ၣ်တတဲဘၣ် အပၢ်န့ၣ်ဘၣ်စီၤပၤတပၤန့ၣ်ဘၣ်အသးဂ့ၤက့လီၤ. တမ့ၢ်မးလၢအသးဝဲက့ၤ တဲတကိးဝဲဒၣ်ဒီးအမိၢ်န့ၣ် အမိၢ်တဲအီၤတလိၣ်ဘၣ်, ဖှီၣ်န့ၣ်တအိၣ်ဒီးအထံးဘၣ်, ဒိၣ်န့ၣ်တအိၣ်ဒီးအထံးဘၣ်, အမိၢ်န့ၣ်တဲတၢ်လၢအဂ့ၤ, တၢ်တဂ့ၤဘၣ်ဒီးတဲလၢအဂ့ၤလီၤ, တၢ်တဘၣ်ဘၣ်မၤလၢအဘၣ်လီၤ, တၢ်တဲ, မ့ၢ်ကန့ၣ်ဒီးကန့ၣ် အပၢ်န့ၣ် တပိာ်တတဲလၢအီၤလၢၤဘၣ်, တထံၣ်န့ၣ်ဒီးအပၢ်န့ၣ်အိၣ်လီၤ, တထံၣ်န့ၣ်ဟဲက့ၤအိၣ်နၤတုၤလၢဝဲလဲၤ ဒီးပျဲၢ်လဲၤဒီးဘီၣ်ယံၤဘျီဒုး, သ့ၣ်ညါဘၣ်ဝဲခီၣ်ထံးခီၣ်ဘိလံ, တၢ်အဲၣ်တၢ်ကွံအီၤဒုး, ပှၤဟဲတဲဆါဖဲလဲၣ်တဲဆါနာ်က့ အဝဲတမၤဘၣ်, တတဲကနၣ်ဃုာ်ပှၤတၢ်တဲဘၣ်, တထံၣ်န့ၣ်တုၤဝဲလၢ အမိၢ်အပၢ်န့ၣ်နၤ တဲဝဲဒၣ်န့ၣ်, ကဘၣ်တ့အီၤဖျီအီၤလီၤ, တထံၣ်န့ၣ်ဒ်သိးလၢ သုဝဲန့ၢ်ဘၣ်လိာ်သးခံဂၤန့ၣ် ပှၤတ့ဃုာ်ဖျီဃုာ်အီၤလံ, တနံၤခီန့ၣ် ပှၤဟဲတဲဆါလၢအဂုၤအဂၤ, မ့ၢ်တထံဖိမုၣ်လၢအဂၤ မ့ၢ်စီၤပၤဖိခွါလၢအဂၤ, စီၤပၤဖိဟဲတဲဆါဒီဒူၣ်နၤ တထံၣ်န့ၣ်ဒုးဝဲ, အဝဲတကနၣ်ဃုာ်ဘၣ်, တဂၤဒီးတဂၤန့ၣ်လီၤ တထံၣ်န့ၣ်ဒုးဝဲဟံးဝဲန့ၣ် အမိၢ်အပၢ်ဒုး အဲၣ်ကွံန့ၢ်အီၤကိးဂၤဒဲး, တထံၣ်န့ၣ် ဝဲတကပိာ်မုၣ်ဂီၢ်တၢ်တအိၣ်ဘၣ်နာ်က့ တလိၣ်ဘၣ်, တထံၣ်န့ၣ်ဒုး ဝဲအိၣ်ဘျီဒုးတုၤလၢ အမိၢ်အပၢ်တ့ဃုာ် ဖျီဃုာ်အီၤဝံၤလၢာ်လံ, တထံၣ်န့ၣ်ဒုး မိၢ်ပၢ်တ့ဃုာ်ဖျီဃုာ်အီၤဝံၤဘျီဒုး ဝဲန့ၢ်ဘၣ်ဝဲန့ၣ် တထံၣ်န့ၣ် ပှၤကဲထီၣ်ဘၣ်ကဒါက့ၤလၢ အပၢ်လီၢ်အဝဲၢ်အဂၤန့ၣ် တကျိၤတကျါဘၣ်, ကျိတမၤကျိၤတဂၤန့ၣ် ဝဲကဲထီၣ်ဘၣ်က့ၤလၢ အပၢ်လီၢ်, ပှၤတ့ဃုာ်ဖျီဃုာ်န့ၣ် အိၣ်ဃုာ်ဆိးဃုာ်ဝဲဒၣ် ထီၣ်ဖိနိလံၤကတၢၢ်, ဝဲတၢ်တလိၣ်န့ၣ် ဖိသ့ၣ်လံၤသ့ၣ်ဧၢ, ဂီၤလၢဂၤလၢဂ့ၤ တၢ်လၢပျၢၤဖိတဖျၢၣ်အံၤတုၤဖဲအံၤလီၤ, ဖိသ့ၣ်လံၤတၢ်ပှၤတဲဝဲတုၤဖဲ ပကဘၣ်တဲတုၤဖဲလီၤ, ပကတဲဆူညါဒီးပတဲတသ့ဘၣ် တဲဝဲဒၣ်, တုၤဖဲအံၤလီၤ, တၢ်ဘျုးလီၤကိးဂၤဒဲး အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါပူၤသံပူၤပှၢ် တၢ်ဘျုးဖဲအံၤလီၤ.